လၢဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤဒီးတနံၤညါအံၤန့ၣ် မ့ၢ်ဝဲဒၣ်လါ July သီ 10 2020 ဒီးမ့ၢ်ဝဲဒၣ် Friday လံန့ၣ်လီၤ. ဒီးတၢ်ကစီၣ်လၢသုကနၢ်ဟူဘၣ်ခဲအံၤန့ၣ်နီၤ ဘၣ်ဃးဝဲဒၣ်ဒီးပှၤ Amish ဖိအဂ့ၢ်မ့ၢ်နီၤ, ဒီးပှၤ Amish တဒူၣ်အံၤန့ၣ် မ့ၢ်ပှၤလီၤဆီမ့ၢ်နီၤ, ဘၣ်မနုၤအဃိလဲၣ် အဝဲသ့ၣ်အတၢ်အိၣ်မူန့ၣ် မ့ၢ်တၢ်အိၣ်မူလၢယိယိလၢအဝဲန့ၣ် အထုးဖးအသးဒီး ဟီၣ်ခိၣ်အတၢ်ထူးတၢ်တီၤတဖၣ် ဟီၣ်ခိၣ်အတၢ်သူၣ်လီသးကွံတဖၣ်မ့ၢ်နီၤ, ဒီးအဝဲသ့ၣ်နာ်ဝဲဒၣ်လၢကစၢ်ယွၤအဲၣ်ဒိးလၢအဝဲသ့ၣ်ကအိၣ်မူဝဲဒၣ် တၢ်အိၣ်မူလၢအအိၣ်ဒီးတၢ်ဆီၣ်လီၤသးမ့ၢ်နီၤ, အဃိသတးန့ၣ် အဝဲသ့ၣ်န့ၣ် တပိာ်ထွဲဝဲဒၣ်တၢ်အိၣ်မူလၢပှၤအါဂၤအိၣ်မူဘၣ်, အဝဲသ့ၣ်အိၣ်မူဝဲဒ်သိးအကစၢ်ကျိၤအကျဲလီၤမ့ၢ်နီၤ, ဒီးတၢ်အိၣ်မူလၢပှၤအါဂၤအိၣ်မူစံးတၢ်န့ၣ် ပဝဲသ့ၣ်တဖၣ်ပအိၣ်မူန့ၣ် ပလူၤပိာ်ထွဲဝဲဒၣ်ခ့ခါတၢ်ဆၢကတီၢ်တၢ်ဆီတလဲမ့ၢ်နီၤ, အဒိ ပှၤတၢ်လဲၤထီၣ်လဲၤထီဒ်အံၤဒီး ပအိၣ်မူပိာ်ထွဲဒၣ်ဒ်န့ၣ် ဘၣ်ဆၣ်ဒီးအဝဲသ့ၣ်အတၢ်အိၣ်မူန့ၣ်နီၤ မ့ၢ်တၢ်အိၣ်မူလၢယိယိဖိလီၤ, ဒီးအဝဲသ့ၣ်တလူၤပိာ်ထွဲဒၣ်တၢ်အိၣ်မူလၢဃၣ်ဃၢၤဘၣ်မ့ၢ်နီၤ, ဒီးတချုးဒ်ယတဲပျၢ်သုပှၤ Amish အဂ့ၢ်လီၤတံၢ်လီၤဆဲးဒံးဘၣ်န့ၣ်နီၤ, ယကတဲပျၢ်ဆိဝဲဒၣ်လၢတၢ်မူတၢ်ရၤလၢအကဲထီၣ်ဘၣ်ဃးဝဲဒၣ်လၢ ပှၤ Amish သးစၢ်မုၣ်တဂၤဟးလီၤမၢ်အဂ့ၢ်မ့ၢ်နီၤ, ဒီးတၢ်ကဲထီၣ်သးန့ၣ်နီၤ လၢအဝဲန့ၣ် East Lampeter Township, Pennsylvania နီၤ, ဒီးကဲထီၣ်ဝဲဒၣ်လၢလါ June 21 သီမ့ၢ်နီၤ, ဒီးလၢ Pennsylvania အဝဲန့ၣ်မုၢ်ထီၣ် Lampeter ဖဲန့ၣ်န့ၣ်နီၤ, တၢ်တဲဝဲဒၣ်လၢ Amish အဝဲန့ၣ် ပှၤ Amish ဖိအိၣ်ဝဲဒၣ်အါမးမ့ၢ်နီၤ, ဒီးတၢ်လၢပှၤ Amish န့ၣ် တမ့ၢ်ဝဲဒၣ်ကလုာ်ဒူၣ်တခါဘၣ်, အဒိပှၤကညီန့ၣ်ကဲကလုာ်ဒူၣ်နီၤ, ပှၤသူဖံးဖိန့ၣ်ကဲကလုာ်ဒူၣ်နီၤ, တၢ်လၢ Amish န့ၣ်ကဲဝဲဒၣ် ပှၤတဖုလၢအဝဲန့ၣ် အတၢ်အိၣ်မူလီၤဆီဒၣ်ဝဲဒ်န့ၣ်နီၤ, တမ့ၢ်ဝဲဒၣ်ပှၤ Amish ကလုာ်ဒူၣ်ဘၣ်, ဘၣ်ဆၣ်ဒီးအဝဲသ့ၣ်အကျိာ်အိၣ်လီၤဆီမ့ၢ်နီၤ, ဒီးအကျိာ်န့ၣ်အလီၤဝဲဒၣ်လၢ Germany ဒီးအဝဲန့ၣ် Spanish အကျိာ်ပာ်ဖှိၣ်သးဒ်န့ၣ်မ့ၢ်နီၤ, ဒီးခဲကနံၣ်အံၤန့ၣ်နီၤ တၢ်တဲဝဲဒၣ်လၢတၢ်ကဲထီၣ်သးလၢလါ June 21 သီဖဲန့ၣ်န့ၣ်နီၤ, ပှၤ Amish သးစၢ်လၢအမ့ၢ်ဝဲဒၣ် Linda Stoltzfus နီၤ, အမံၤကီမး sorry ယကိးလီၤတံၢ်တဘၣ်ဘၣ်နီၤ, နာ်က့အ first name န့ၣ် ကဲဝဲဒၣ် Linda, ဒီးအဝဲသးနံၣ်အိၣ်ဝဲဒၣ် 18 နံၣ်မ့ၢ်နီၤ, ဒီးတၢ်စံးဝဲဒၣ်လၢ အဝဲလဲၤဘါယွၤဝံၤအီၤန့ၣ်န့ၣ်နီၤ, အဝဲန့ၣ်လီၤမၢ်နီၤ, တဟဲက့ၤပၢၢ်ထီၣ်လၢဟံၣ်ဘၣ်မ့ၢ်နီၤ, အဃိသတးန့ၣ်နီၤ, အဝဲပတဲတၢ်လဲၣ် ပှၤ အပှၤတဝၢဖိတဖၣ် ဟးဃုအီၤမ့ၢ်နီၤ, ဟးဃုအီၤ, ဒီးအဝဲအမိၢ်အပၢ်တဲဝဲဒၣ်လၢနီၤ, တမ့ၢ်လၢအဝဲပတဲတၢ်လဲၣ် ကဟး တမ့ၢ်အဝဲကဟးကကန့ၣ်န့ၣ် တမ့ၢ်တၢ်လၢအညီနုၢ်ဘၣ်မ့ၢ်နီၤ, ဒ်န့ၣ်အသိးနီၤ အဝဲအမိၢ်အပၢ်သ့ၣ်နီၤ ပာ်ဖျါထီၣ်ဝဲအသးဒီးဃ့လီၤဝဲဒၣ်နီၤ, ဒ်သိး တဲလီၤဝဲဒၣ်မ့ၢ်နီၤ, Linda နီၤ, နမ့ၢ်ထံၣ်လၢအဝဲန့ၣ် တၢ်ကစီၣ်ဝဲအံၤလၢပဃုနၤန့ၣ်နီၤ ဟဲက့ၤမ့ၢ်နီၤ, ဒ်န့ၣ်အသိးပၢၤကီၢ်တဖၣ်တဲစ့ၢ်ကီးဝဲဒၣ်လၢနီၤ နတဘၣ်ဘၣ်ယိၣ်တၢ်တဂ့ၤနီၤ, နတမၤကမၣ်နီတမံၤဘၣ်နီၤ, နမ့ၢ်အဝဲန့ၣ်ထံၣ်ဒၣ်တၢ်ကစီၣ်ဝဲအံၤန့ၣ်နီၤ ဟဲက့ၤလၢနဟံၣ်ဖိဃီဖိမ့ၢ်နီၤ, ဒီးအဝဲန့ၣ်ပှၤဃုတၢ်န့ၣ်နီၤ အိၣ်ဝဲဒၣ်လၢအကယၤညါမ့ၢ်နီၤ, ပှၤလူၤဃုအီၤနီၤ, ဒီးအဝဲန့ၣ် ကဲထီၣ်သးန့ၣ်လၢလါ June 21 သီလၢဟါလီၤခီ 12 နၣ်ရံၣ်တခီဖဲန့ၣ်မ့ၢ်နီၤ, ဒီး အဝဲအပှၤတဝၢန့ၣ် အမံၤလၢ Bird in Hand မ့ၢ်နီၤ, ဒီးတၢ်လၢ Bird in Hand ဖဲန့ၣ်န့ၣ် အကဲဝဲဒၣ်ပှၤ Amish ဖိအဝဲန့ၣ်အိၣ်ဝဲဒၣ်ဒီဒူၣ်ညါမ့ၢ်နီၤ, အဃိသတးန့ၣ်နီၤ FBI ထုးထီၣ်ဝဲဒၣ်စ့နီၤ တကလးမ့ၢ်နီၤ, စ့တကလးလၢဒ်သိးပှၤလၢအမ့ၢ်ဟ့ၣ်တၢ်ကစီၣ်မ့ၢ်ဂ့ၤ မ့ၢ်ထံၣ်အီၤမ့ၢ်ဂ့ၤ မ့ၢ်ဟ့ၣ်တၢ်ကစီၣ်လၢအဝဲအိၣ်ဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ်နီၤ တၢ်ကဟ့ၣ်ဝဲဒၣ်စ့တကလးတခါန့ၣ်မ့ၢ်နီၤ, အဃိသတးန့ၣ် ခဲအံၤန့ၣ် ယကပျးန့ၢ်သုအဝဲအဂီၤတစဲးဖိနီၤ, ဒီးတၢ်စံးဝဲဒၣ်လၢ အဝဲဟးလီၤမၢ်ခါန့ၣ် အဝဲတကူကၤဒၣ်ဒ်သိး တၢ်ကူတၢ်ကၤလၢပှၤ Amish ကူကၤညီနုၢ်ဘၣ်မ့ၢ်နီၤ, ဘၣ်မနုၤဃိတၢ်လၢပှၤ Amish ဖိန့ၣ် အဝဲတကူတကၤစ့ၢ်ကီးတၢ်လၢပကူကၤဒံးဘၣ်နီၤ, တလဲၤ shopping တနွံတဘျီတလါတဘျီတပှ့ၤဆ့ကၤသီသီဘၣ်, အဝဲသ့ၣ်အကူကၤန့ၣ် အကစၢ်ဆါဝဲဒီး ကူကၤဝဲဒ်န့ၣ်လီၤမ့ၢ်နီၤ, အဃိသတးန့ၣ် ဘၣ်ဆၣ်ဒီးအဝဲန့ၣ် Linda လၢအဟးလီၤမၢ်ဝဲအံၤန့ၣ်နီၤ အဝဲတကူကၤဝဲဒၣ် ပှၤ Amish အတၢ်ကူကၤဘၣ်မ့ၢ်နီၤ, ဒီးခဲအံၤယပျးန့ၢ်သုတစဲး အံၤနီၤ, အဝဲန့ၣ် FBI အ page မ့ၢ်နီၤ, ပာ်ဖျါထီၣ်ဝဲဒၣ်နီၤ missing person နီၤ, Linda Stoltzfus နီၤ, လၢလါ June 21 သီ 2020 နီၤ, Lancaster County, Pennsylvania, ဒီးကွဲးလီၤဝဲဒၣ်အဝဲအဂ့ၢ်အကျိၤနီၤ, အဝဲအိၣ်ဖျဲၣ်ဝဲဒၣ်န့ၣ်နီၤ လၢ November 18 သီ 2001 နီၤ, ဒီးအမဲာ်ချံန့ၣ် blue နီၤ, ဒီးအကအိၣ်ဝဲန့ၣ် 125 pound ထဲန့ၣ် ဒီးအကဲဒၣ်ပှၤဝါဖံးဖိကလုာ်မ့ၢ်နီၤ, အခိၣ်ဆူၣ်အီၤဒ်န့ၣ် အ brown မ့ၢ်နီၤ အဃၣ်ကဲးကဲး ဒီးအထီန့ၣ် 5 ပ့ၤ 10 မ့ၢ်နီၤ ကဲဒၣ်ပိာ်မုၣ်နီၤ ဒီးဖဲအံၤ FBI ကွဲးလၢဒၣ် reward မ့ၢ်နီၤ reward စံးတၢ်န့ၣ်နီၤ အဝဲန့ၣ်တၢ်ဟ့ၣ်နီၤ လၢပှၤမ့ၢ်ပာ်ဖျါထီၣ်ဝဲဒၣ်တၢ်ကစီၣ်မ့ၢ်ဂ့ၤလၢအဝဲအိၣ်ဝဲဒၣ်ဖဲလဲၣ်ဖဲလဲၣ်နီၤ ဒီး ပှၤကဟ့ၣ်အီၤ reward မ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဒၣ် Linda နီၤ. ညီနုၢ်န့ၣ် ပှၤ Amish ဖိတၢ်ကူတၢ်ကၤဒံး ဘၣ်ဆၣ်ဒီးအဝဲဟးလီၤမၢ်ခါန့ၣ် တၢ်စံးဝဲဒၣ်အဝဲကူကၤတၢ်ဒံးမ့ၢ်နီၤ. ဒီး တုၤခဲအံၤပှၤတထံၣ်န့ၢ်ဒံးအီၤဘၣ်နီၤ. ဒီးလၢကီၢ်အမဲရကၤပူၤ တနံၤတနံၤန့ၣ် ပှၤဟးလီၤမၢ်န့ၣ် အိၣ်အါမးနီၤ ဒီးပှၤတထံၣ်န့ၢ်က့ၤလၢၤဘၣ်န့ၣ် အိၣ်ဖးအါညါနီၤ. ပှၤလၢအလီၤမၢ်န့ၣ် အါတက့ၢ်ပှၤဖိသၣ်သ့ၣ်ဒီးပှၤသးစၢ် ပိာ်မုၣ်သးစၢ် ပိာ်ခွါသးစၢ်တဖၣ်သ့ၣ်နီၤ လီၤမၢ်ကိးမုၢ်နံၤဒဲး တၢ်တခါန့ၣ်အီၤဒ်ပကတဲလၢခံမ့ၢ်နီၤ. ဒီးခဲအံၤန့ၣ် ယကတဲပျးသုဘၣ်ဃးဒီးလၢပှၤ Amish ဖိအဂ့ၢ်နီၤ. ဒီးလၢကီၢ်အမဲရကၤပူၤန့ၣ်နီၤ အဝဲန့ၣ် ပှၤ Amish ဖိန့ၣ် ကအိၣ်ဝဲဒၣ် 250,000 ဘျဲၣ်ညါနီၤ 250,000 ဘျဲၣ်ညါနီၤ. ဒီးတၢ်စံးဝဲဒၣ်လၢအဝဲသ့ၣ်အနီၣ်ဂံၢ်န့ၣ် အါထီၣ်ကွ့ၢ်ကွ့ၢ်လီၤနီၤ. ဒီးအဝဲန့ၣ် လၢ Canada သ့ၣ် Ohio သ့ၣ်စ့ၢ်ကီး အဝဲသ့ၣ်အိၣ်ဝဲဒၣ်အါမးမ့ၢ်နီၤ. အဃိသတးန့ၣ်နီၤ စးထီၣ်ဝဲဒၣ်လၢ 1989 န့ၣ်နီၤ ပှၤ Amish ဖိလၢကီၢ်အမဲရကၤပူၤသ့ၣ်န့ၣ် ကအိၣ်ဝဲဒၣ်တကလီၤဃၣ်ဃၣ်မ့ၢ်နီၤ. ဒီးခဲအံၤဒီးန့ၣ်န့ၣ်နီၤ အါထီၣ်ဝဲဒၣ်လၢ 250,000 စ့ဖီခိၣ်မ့ၢ်နီၤ. ဒီးပှၤ Amish ဖိအိၣ်အါကတၢၢ်န့ၣ်နီၤ Ohio မ့ၢ်နီၤ အတဲဝဲဒၣ်အိၣ်ဝဲဒၣ်ဖဲဖဲန့ၣ်န့ၣ် 6,233 ထၢနံၣ်ညါ ဒီးတၢ်လီၢ်ခံတီၤတတီၤလၢပှၤ Amish ဖိအိၣ်အါကတၢၢ်န့ၣ် ကဲဝဲဒၣ် Pennsylvania နီၤ ကအိၣ်ဝဲဒၣ် 57,078 ထၢနံၣ်ညါမ့ၢ်နီၤ. ဒီးမ့မ့ၢ်လၢ Indiana ဖဲန့ၣ်န့ၣ်နီၤ ပှၤ Amish ဖိအိၣ်ဝဲဒၣ် 44,831 မ့ၢ်နီၤ. ဒီးအဝဲသ့ၣ်ကဲဝဲဒၣ် Amish citizen မ့ၢ်နီၤ. လၢယအိၣ်တၢ်လီၢ်ဖဲအံၤစ့ၢ်ကီးနီၤ Minnesota သ့ၣ်အပူၤစ့ၢ်ကီး ပှၤ Amish ဖိအိၣ်ဝဲဒၣ်အါမးနီၤ. လၢအခီၣ်ထံးခါန့ၣ် ယထံၣ်န့ၣ် ယတနၢ်ပၢၢ်ဘၣ်ဘၣ်မနုၤအဃိလဲၣ် ယဆိကမိၣ်တၢ်လၢအဝဲသ့ၣ်ကဲဝဲဒၣ် Catholic ဖံဝါသ့ၣ်အီၤ လၢအတၢ်ကူတၢ်ကၤန့ၣ် အဝဲဖၢၣ်ဘၢဝဲဒၣ်ခိၣ်သဃံလၢတၢ်သူဖိတက့ၢ်နီၤ. ဒီးကၤဝဲဒၣ်ဆ့ကၤန့ၣ် အါတက့ၢ်ကၤဝဲတၢ်ကူတၢ်ကၤလၢ အလွဲၢ်န့ၣ် ပတဲတၢ်လၢအသူဧါ မ့တမ့ၢ်အ brown အဝဲသ့ၣ်တကူတကၤတၢ်လၢ ရှ့ရှ့ဘှဲဘှဲလၢအဝဲန့ၣ် အိၣ်ဒီးအဖီသ့ၣ်မတၤသ့ၣ်ကဲဆိဘၣ်နီၤ. မ့ၢ်အိၣ်ဒီးအဖီသ့ၣ်မတၤသ့ၣ် ဖျါဃာ်ကန့ၣ်သ့ၣ်လီၤမ့ၢ်နီၤ. ဒီးခဲအံၤန့ၣ်နီၤ တၢ်ဂ့ၢ်ဘၣ်ဃးဝဲဒၣ်လၢ Amish န့ၣ်နီၤ ယကတဲပျးသုအိၣ်ဝဲဒၣ်ခါ 10 မ့ၢ်နီၤ. တဲဝဲဒၣ်နီၤ Amish နီၤ ပှၤ Amish ဖိသ့ၣ်န့ၣ်နီၤ အဝဲသ့ၣ်ကတိၤဝဲဒၣ် Amish အကျိာ်မ့ၢ်နီၤ. အဝဲသ့ၣ်တကဲဒၣ်ကလုာ်ဒူၣ်ဘၣ် ဘၣ်ဆၣ်ဒီးကတိၤဝဲဒၣ်ကျိာ်လၢအဝဲန့ၣ် ဟဲလီၤစၢၤဝဲဒၣ်လၢ German နီၤ ဒီးပာ်ခူစ့ၢ်ကီးဒၣ် Portugal ဒီးအဝဲန့ၣ် Spanish အကျိာ်မ့ၢ်နီၤ. ဒီးအဝဲသ့ၣ်အကျိာ်န့ၣ်နီၤ အဝဲတဘျီတခီၣ်န့ၣ် တၢ်ကိးစ့ၢ်ကီးလၢ Low German မ့ၢ်နီၤ German ကျိာ်လၢအဖုၣ်မ့ၢ်နီၤ. ဒီး Pennsylvania ဖဲန့ၣ်န့ၣ်နီၤ Amish တဖၣ်န့ၣ် အါတက့ၢ်မ့ၢ်ဒၣ်ပှၤ Dutch ဖိတဖၣ်မ့ၢ်နီၤ. ဒီးခံဖျၢၣ်ဖျၢၣ်န့ၣ်နီၤ ခံခါတခါဘၣ်ဃးပှၤ Amish ဖိအဂ့ၢ်န့ၣ်နီၤ အဝဲသ့ၣ်တလဲၤထီၣ်ဝဲဒၣ် high school ဘၣ်နီၤ အဝဲသ့ၣ်ထီၣ်ကၠိတုၤဝဲဒၣ်လၢဃိးတီၤန့ၣ် ပတုာ်ဝဲလီၤနီၤ တစဲးမၤလိလၢာ်တၢ်ဘၣ်မ့ၢ်နီၤ. အတဲဝဲဒၣ် ဃိးတီၤမ့ၢ်ဝံၤန့ၣ်နီၤ အဝဲသ့ၣ်နုာ်လီၤမၤဝဲဒၣ်တၢ်လၢဘၣ်ဃးလၢ vocational မ့ၢ်နီၤ ဘၣ်ဃးလၢတၢ်စုသ့တၢ်ဖံးတၢ်မၤနီၤ လၢအဝဲန့ၣ် တၢ်ခွဲးတၢ်မ့ၢ်နီၤ ဒီးတၢ်ထူစံးထူပျီနီၤ ဘျီဒ်န့ၣ် တၢ်တ့ဟံၣ်တ့ဃီသ့ၣ်မ့ၢ် ဒီးအဝဲန့ၣ် တၢ်စုသ့ခီၣ်ဘးလၢတၢ်သူၣ်ထီၣ်တၢ်အိၣ်မူအဂီၢ်မ့ၢ်နီၤ အဝဲသ့ၣ် အိၣ်မူဝဲဒၣ်တၢ်အိၣ်မူယိယိဖိဒ်န့ၣ်လီၤ. ဒီးညီနုၢ်န့ၣ်နီၤ ပှၤသိၣ်လိအီၤလၢအဝဲန့ၣ်တီၤဒၢတဖျၢၣ်ဃီမ့ၢ်နီၤ ဒီးအါတက့ၢ်ပှၤတဖၣ်န့ၣ်မ့ၢ်ဝဲဒၣ် ပှၤသးစၢ်မုၣ်လၢတဆီဟံၣ်ဆီဃီဒံးဘၣ်မ့ၢ်နီၤ. ဒီးသၢခါတခါန့ၣ်နီၤ Amish န့ၣ်နီၤ အဝဲသ့ၣ်ဒိးဘျၢထံလၢအသးပှၢ်ထီၣ်မ့ၢ်နီၤ အဝဲသ့ၣ်ကဲဝဲဒၣ်ပှၤခရံာ်ဖိစ့ၢ်ကီးလီၤနီၤ. ဒီးအဝဲသ့ၣ်ဒိးဘျၢထံလၢအသးပှၢ်ထီၣ်မ့ၢ်နီၤ မ့ၢ်ကွၢ်ဒၣ်လၢကလၤဝါဖဲန့ၣ် အဝဲသ့ၣ်ဒိးဘျၢထံဆိမးနီၤ. နထံၣ်အဝဲန့ၣ် မ့မ့ၢ်ဝဲဒၣ်လၢဖှံထံသ့ၣ်နီၤ အဝဲန့ၣ် Catholic သ့ၣ်န့ၣ် အိၣ်ဖျဲၣ်လီၤန့ၣ် ပှၤဒိးဘျၢအီၤလီၤ မ့ၢ်ဧါ ပှၤ baptize အီၤလီၤ. မ့မ့ၢ်ဝဲဒၣ်လၢပှၤခရံာ်ဖိန့ၣ်နီၤ အါတက့ၢ်န့ၣ် အနံၣ် 10 နီၤ 7 နံၣ် 8 နံၣ် အနံၣ် 10, 11 နံၣ် 12 နံၣ်န့ၣ် အဝဲသ့ၣ်ဘျၢထံဝံၤလံနီၤ ကလၤဝါဖိသ့ၣ်န့ၣ်နီၤ. ဘၣ်ဆၣ်ဒီးနီၤ ပှၤ Amish ဖိဒီးပှၤကညီဖိန့ၣ် အလီၤဂာ်လိာ်သးမ့ၢ်နီၤ ယဆိကမိၣ်နီၤ အဝဲသ့ၣ်ဒိးဘျၢထံန့ၣ်လၢအသးနံၣ် 16 နံၣ်ဒီး 25 နံၣ်ဒ်န့ၣ်အဘၢၣ်စၢၤသ့ၣ်မ့ၢ်နီၤ လီၤဂာ်ဝဲဒၣ်လၢအဝဲန့ၣ် ပှၤကညီဖိမ့ၢ်နီၤ. ဒီးလွံၢ်ခါတခါန့ၣ်နီၤ တၢ်လၢပှၤ Amish ဖိန့ၣ်နီၤ အဝဲသ့ၣ်တဟးဖးဒီးအတၢ်အိၣ်ဖှိၣ်ဘၣ်နီၤ, ဒီးမ့ၢ်ဟးဖးဒီးအတၢ်အိၣ်ဖှိၣ်န့ၣ်နီၤ အဝဲ အပှၤတဝၢန့ၣ် ပတဲတၢ်လဲၣ် တမၤဟုၣ်လၢၤအီၤဘၣ်နီၤ. အဒိ ပှၤ Amish ဖိတဂၤမ့ၢ်ဆၢတဲာ်လီၤလၢကဟးဖးဒီးအတၢ်အိၣ်ဖှိၣ်န့ၣ်နီၤ ဘၣ်သ့ၣ်ညါလၢအသမူသကိးသ့ၣ် အဟံၣ်ဖိဃီဖိသ့ၣ် တမၤဟုၣ်လၢၤအီၤဘၣ်နီၤ. အကဲဝဲဒၣ်လၢပတဲတၢ်လဲၣ် ပှၤနီၣ်ဟးကွံာ်အီၤကန့ၣ်လံမ့ၢ်နီၤ, လၢအဝဲန့ၣ် ပှၤတၢ်အိၣ်မူန့ၣ် ပတမၤဟုၣ်လၢၤအီၤဘၣ်နီၤ. ဘၣ်ဆၣ်ဒီးနီၤ တၢ်တဲဝဲဒၣ်လၢ ပှၤ Amish ဖိလၢအဟးဖးကွံာ်ဒီးအသရိာ်န့ၣ် အိၣ်စှၤလီၤနီၤ, အဟးဖးကွံာ်ဒီးအတၢ်စူၢ်တၢ်နာ်န့ၣ် အိၣ်စှၤလီၤနီၤ. 90 မျးကယၤနီၤ, ပှၤ Amish ဖိလၢအသးစၢ် 90 မျးကယၤန့ၣ်နီၤ အဝဲသ့ၣ်ဒိၣ်ထီၣ်န့ၣ်နီၤ အဝဲသ့ၣ်ဆၢတဲာ်ဝဲဒၣ်လၢ ကမၤသကိးတၢ်ဒီးအတၢ်အိၣ်ဖှိၣ်မ့ၢ်နီၤ, တဟးဖးဘၣ်မ့ၢ်နီၤ, စံးတၢ်န့ၣ် ကပာ်ဃာ်ဝဲ ကမၤပီၣ်ထွဲဝဲဒၣ်အတၢ်စူၢ်တၢ်နာ်မ့ၢ်နီၤ. အဃိသတးန့ၣ် 90 မျးကယၤန့ၣ် ဖးအါညါမ့ၢ်နီၤ, ဒီးနမ့ၢ်ကွၢ်လၢကီၢ်အမဲရကၤတၢ်အိၣ်သးဝဲအံၤန့ၣ်နီၤ, ဒီးနီၣ်ဂံၢ်ယဲၢ်န့ၣ်နီၤ တဲဝဲဒၣ်နီၤ တၢ်လၢပှၤ Amish ဖိတဖၣ်န့ၣ်နီၤ ကဲဝဲဒၣ် တၢ်ဃ့တခါလၢအဝဲသ့ၣ်တဖၣ်န့ၣ်နီၤ ကဘၣ်သမံသမိးဝဲဒၣ်တၢ်စူၢ်တၢ်နာ်မ့ၢ်နီၤ, requirement to question their faith မ့ၢ်နီၤ, ကဘၣ်အဝဲန့ၣ်သမံသမိးဝဲဒၣ် အတၢ်စူၢ်တၢ်နာ်မ့ၢ်နီၤ, ဒ်သိးအဝဲန့ၣ်မ့ၢ် အဝဲသ့ၣ်တၢ်ဟ့ၣ်အီၤခွဲးလၢ ကသမံသမိးဝဲဒၣ် အဝဲသ့ၣ်နာ်တၢ်ဒ်န့ၣ် ဘၣ်မနုၤဃိလဲၣ်ဒ်န့ၣ်အသိး ပှၤလၢအတနာ်တၢ်တဖၣ်န့ၣ် ပှၤလၢအတအိၣ်မူဒ်သိးအဝဲသ့ၣ်တဖၣ် တၢ်အိၣ်မူစ့ၢ်ကီးမ့ၢ်တၢ်မနုၤလဲၣ်န့ၣ် တၢ်ဟ့ၣ်အီၤခွဲးလၢပတဲတၢ်လဲၣ် ကမၤလိမၤဒိးဝဲလီၤမ့ၢ်နီၤ, တမ့ၢ်လၢပှၤပာ်လီၤဆီဒီး ပှၤတဒုးသ့ၣ်ညါအဝဲန့ၣ် တၢ်လဲၤထီၣ်လဲၤထီတၢ်ဂုၤတၢ်ဂၤအဂ့ၢ်ဘၣ်မ့ၢ်နီၤ. Okay နီၤ နၤလၢအဂ့ၤဖီလာ် ဒီး မ့မ့ၢ်ဒၣ်သးစၢ်တနီၤဒ်န့ၣ်နီၤ အဝဲသ့ၣ်အီၤဒ်န့ၣ် အဲၣ်ဒိးဝဲဒၣ်မၤလိဝဲ အဲၣ်ဒိးစၢကွၢ်ဝဲဒၣ်မ့ၢ်နီၤ, ဒ်သိးဘၣ်ဃးဝဲဒၣ်လၢတၢ်အိၣ်မူလၢအလီၤဆီန့ၢ်ဒံးအတၢ်အိၣ်မူသ့ၣ်ဒီး အဲၣ်ဒိးကူကၤတၢ်လီၤဆီသ့ၣ်မ့ၢ်နီၤ, အဝဲသ့ၣ်မၤကွၢ်ဒိဝဲဒ်န့ၣ်သ့ၣ်အိၣ်မ့ၢ်နီၤ, ပှၤသးစၢ်အ nature နီၤ. ဒီးနီၣ်ဂံၢ်ဃုန့ၣ်နီၤ တၢ်လၢပှၤ Amish တဖၣ်န့ၣ် အါတက့ၢ်န့ၣ်နီၤ အဝဲသ့ၣ်န့ၣ် တသူဝဲဒၣ် technology ဘၣ်နီၤ, တသူဝဲဒၣ် internet သ့ၣ် Facebook သ့ၣ် မတၤသ့ၣ်ဘၣ်နီၤ, အါတက့ၢ်ဘၣ်ဆၣ်ဒီးနီၤ တမ့ၢ်လၢကိးဂၤဒဲးဘၣ်နီၤ, Amish စ့ၢ်ကီးအဝဲန့ၣ် အကလုာ်လီၤဆီအိၣ်မ့ၢ်နီၤ, အဃိသတးန့ၣ် Amish တနီၤနီၤန့ၣ်နီၤ တၢ်ဟ့ၣ်အခွဲးလၢကသူဝဲဒၣ် technology မ့ၢ်နီၤ, ဘၣ်ဆၣ်ဒီးအါတက့ၢ်အဝဲသ့ၣ်န့ၣ်နီၤ အဝဲန့ၣ်အသူဝဲဒၣ် technology န့ၣ် အိၣ်စှၤလီၤမ့ၢ်နီၤ. ဒီးနီၣ်ဂံၢ်နွံနီၤ အဝဲသ့ၣ်န့ၣ်နီၤ အဝဲသ့ၣ်ဟ့ၣ်ဝဲဒၣ်တၢ်ခိတၢ်သွဲ ဘၣ်ဆၣ်ဒီးအဝဲသ့ၣ်တဟ့ၣ်ဝဲဒၣ် social security ဘၣ်နီၤ. နအိၣ်လၢကီၢ်အမဲရကၤန့ၣ်နီၤ ပဒိၣ် tax နၤန့ၣ် အိၣ်ခံခါနီၤ, သ့တခါန့ၣ် အကဲဝဲဒၣ်နီၤ property tax မ့ၢ်နီၤ, pay tax လၢနမ့ၢ်ဖံးတၢ်မၤတၢ်သ့ၣ် နဟ့ၣ် tax မ့ၢ်နီၤ, ဘၣ်ဆၣ်ဒီးနီၤ နဟ့ၣ်စ့ၢ်ကီးဝဲဒၣ် social security tax နီၤ, အကဲဒၣ် tax တခါန့ၣ်အီၤဒ်နဟ့ၣ်အီၤန့ၣ် ပဒိၣ်ပာ်ကီၤဃာ်ဝဲနီၤ, ပဒိၣ်ပာ်ကီၤဃာ်ဝဲ ဘျီဒ်န့ၣ် နမ့ၢ်သးပှၢ်န့ၣ် နအီၣ်ဘၣ်ပ့ၤစ့မ့ၢ်နီၤ, ဒီးပှၤ Amish တဖၣ်န့ၣ် အဝဲသ့ၣ်နာ်ဝဲဒၣ်လၢအဝဲသ့ၣ်တကြၢးဘၣ်ဘျုးဝဲဒၣ်လၢ ပဒိၣ်အအိၣ်ဘၣ်အဃိသတးန့ၣ် အဝဲသ့ၣ်တဟ့ၣ်ဝဲဒၣ် social security tax ဘၣ်, ဒ်န့ၣ်အသိးနီၤ ခီဖျိလၢအဝဲသ့ၣ်တဟ့ၣ်ဝဲဒၣ် social security tax အသိးန့ၣ် အဝဲသ့ၣ်မ့ၢ်သးပှၢ်စ့ၢ်ကီးတန့ၢ်ဘၣ်ပ့ၤစ့ဘၣ်မ့ၢ်နီၤ, အဝဲသ့ၣ်အတၢ်အိၣ်မူလုၢ်လၢ်န့ၣ်လီၤဆီမ့ၢ်နီၤ. ဒီးနီၣ်ဂံၢ်ဃိးန့ၣ်နီၤ တဲဝဲဒၣ်လၢ အဝဲသ့ၣ်အတၢ်စူၢ်တၢ်နာ်အဖီခိၣ်န့ၣ်နီၤ အဝဲသ့ၣ်ကဘၣ်ပာ်ထီဝဲဒၣ်အခါဆူၣ်နီၤ, နကထံၣ်ဘၣ်ဝဲဒၣ် Amish တဖၣ်န့ၣ် အခါဆူၣ်ထီမးနီၤ, ဘၣ်ဆၣ်ဒီးနီၤ တဲဘၣ်လူၤဝဲဒၣ်အနီၢ်ဆူၣ်မ့ၢ်နီၤ, အနီၢ်ဆူၣ်ဒီးဘၣ်လူၤနီၤ, အဂ့ၤမ့ၢ်နီၤ, အနီၢ်ဆူၣ်က ဘၣ်ဘျီခီ ယမ့ၢ်ထံၣ်ပှၤနီၢ်ဆူၣ်ထီ ယဆိကမိၣ်သး အမ့ၢ်အီၣ်တၢ်န့ၣ် အကဘၣ်အၢ သ့ၣ်ညါဘၣ်, အမ့ၢ်အီၣ်တၢ်န့ၣ် အနီၢ်တသ့ၣ်ညါဘၣ် ဘၣ်သ့ၣ်သ့ၣ်တနီၢ်ဘၣ်မ့ၢ် နာ်က့လၢယကွၢ်မ့ၢ်, အဃိသတးန့ၣ် ပှၤ Amish ဖိန့ၣ်နီၤ အပိာ်ခွါတဖၣ်န့ၣ် နကထံၣ်ဒၣ် စးထီၣ်လၢအဝဲသ့ၣ်ဆီဟံၣ်ဆီဃီဝံၤန့ၣ် ပာ်ထီဝဲဒၣ်အခါဆူၣ်တခါန့ၣ် ဖးထီနီၤ, လီၤတုၤလၢဖဲအံၤနီၤ, သူဘျီဒ်န့ၣ် နာ်က့အနီၢ်ဆူၣ်တအိၣ်ဘၣ်နီၤ. ဒီးနီၣ်ဂံၢ်ခွံန့ၣ် အတဲဒၣ်ပှၤ Amish ဖိအတၢ်ဂီၤဖိဒူၣ်န့ၣ် အမဲာ်သးန့ၣ် အမဲာ်ချံနါဒ့တအိၣ်ဘၣ်နီၤ. ဘၣ်မနုၤဃိလဲၣ် လီၤပျံၤတကဲးကဲးနီၤ, မဲာ်ချံနါဒ့တအိၣ်ဘၣ်. ဘၣ်ဆၣ်ဒီးနီၤ အဝဲသ့ၣ် ဘၣ်မနုၤဃိ အဝဲသ့ၣ်အတၢ်ဂီၤဖိဒ်သိး ပှၤဖိသၣ်လိာ်ကွဲတၢ်ဂီၤဖိသ့ၣ် အမဲာ်ချံနါဒ့တအိၣ်ဘၣ်လဲၣ်န့ၣ် အဝဲသ့ၣ်အဲၣ်ဒိးတဲဒၣ်လၢ ကစၢ်ယွၤအဲၣ်ဒိးဝဲဒၣ်လၢပှၤကိးဂၤဒဲးန့ၣ် ကအိၣ်ဒီးတၢ်တီၤတုၤသိမ့ၢ်နီၤ. အဃိသတးန့ၣ်နီၤ ဒ်သိးသိးလီၤမဲာ်ချံနါဒ့တအိၣ်နီတဂၤဘၣ်နီၤ. အဃိသတးန့ၣ် အတၢ်စူၢ်တၢ်နာ်ဒီးအကစၢ်ဒၣ်ဝဲနီၤ. ဒီးအတဲဝဲဒၣ် ပှၤပိာ်မုၣ်န့ၣ်နီၤ အထံကၢ်န့ၣ် အိၣ်ဒၣ် 40 လီၤနီၤ. ယစဲးဒီးနီၤ ဆ့ကီၢ်လွံၢ်စိလီၤ တဲဝဲဒၣ် ဘၣ်မနုၤဃိလဲၣ် အဝဲသ့ၣ်တလိၣ်ဘၣ်ဝဲဒၣ်တၢ်ကူတၢ်ကၤအါဘၣ် အိၣ်လီၤအကစၢ်အကူအကၤန့ၣ် တခါန့ၣ်လီၤ ကကူကၤဝဲဒၣ်တနွံအဂီၢ်န့ၣ် လွံၢ်စိလီၤ အဃိသတးန့ၣ် ဒီးအဝဲသ့ၣ်အကူကၤသ့ၣ်န့ၣ်နီၤ အကစၢ်ဆါဝဲလီၤမ့ၢ်နီၤ ညီနုၢ်န့ၣ် ဘၣ်မနုၤဃိလဲၣ် အဝဲသ့ၣ်မၤလိတၢ်တုၤဝဲဒၣ်လၢအဃိးဒီးကွဲးသ့ဖးသ့ မ့ၢ်အံၤန့ၣ် မၤလိဝဲဒၣ်တၢ်စံးသ့ခီၣ်ဘၣ်မ့ၢ်နီၤ အဃိသတးန့ၣ် ပှၤ Amish တဒူၣ်အံၤန့ၣ် ယဆိကမိၣ်န့ၣ် အတၢ်အိၣ်မူန့ၣ်အဂ့ၤလီၤမ့ၢ်နီၤ ယအိၣ်မူကန့ၣ်မ့ၢ်ကဲန့ၣ်ကဂ့ၤလီၤမ့ၢ်နီၤ ဘၣ်ဆၣ်ဒီးပတၢ်သူၣ်လီသးကွံအါတလၢနီၤ ပအိၣ်မူကန့ၣ်တကဲဘၣ် ကပျးန့ၢ်သု Amish အဂီၢ်တစဲးမ့ၢ်နီၤ လၢခံပမ့ၢ်ထံၣ်အီၤဒီး ပကပာ်ဖျါအီၤတၢ်နံၤတၢ်အ့ဒီးသုတပျံၤတဖုအီၤဒီး ဘၣ်မနုၤဃိလဲၣ် ပမ့ၢ်ထံၣ်ပှၤလၢအတလီၤဂာ်ဘၣ် ပမ့ၢ်ထံၣ်ပှၤလၢအလီၤဆီန့ၣ်မ့ၢ်နီၤ ညီနုၢ်န့ၣ် ပတၢ်ဆိကမိၣ်န့ၣ်လဲၤတမျိုးမ့ၢ်နီၤ အဃိသတးန့ၣ် အဝဲအံၤန့ၣ် ပှၤ Amish မ့ၢ်နီၤ အဝဲသ့ၣ်အိၣ်ဒီးအကစၢ် community အီၤ နထံၣ်ဝဲဒၣ် အဝဲသ့ၣ်အဟံၣ်ဃီန့ၣ် ကလီၤဂာ်ဝဲဒၣ်လၢပအိၣ်လၢ ပဒူသဝီခိခိၣ်သဝီသ့ၣ်မ့ၢ်နီၤ လၢတၢ်လဲၤထီၣ်လဲၤထီစှၤလီၤမ့ၢ်နီၤ အဝဲသ့ၣ်န့ၣ် တမ့ၢ်လၢအအိၣ်လၢတၢ်လဲၤထီၣ်လဲၤထီစှၤလီၤဘၣ် အဝဲသ့ၣ်န့ၣ် ပၢၤဃာ်ဝဲဒၣ်တၢ်အိၣ်မူယိယိဖိဒ်န့ၣ်လီၤမ့ၢ်နီၤ အဃိသတးန့ၣ် နကထံၣ်ဘၣ်ဝဲဒၣ်တၢ်ကူတၢ်ကၤသ့ၣ်ဒ်န့ၣ် အါတက့ၢ်ယထံၣ်လၢ အဝဲသ့ၣ်အကၠိသ့ၣ်မ့ၢ်နီၤ အါတက့ၢ်ထံၣ်လၢ Minnesota သ့ၣ်န့ၣ် ကၤတၢ်သူမ့ၢ်နီၤ ဒီးအဝဲအံၤန့ၣ် အဘျၢထံမ့ၢ်နီၤ ဘျၢထံလၢသးပှၢ်ထီၣ်မ့ၢ်နီၤ ဒီးအဝဲအံၤန့ၣ်နီၤ ပှၤ Amish ဖိသၣ်တဖၣ်နီၤ အဝဲသ့ၣ်ကူတၢ်ကၤတၢ်ယိယိဖိဒ်လီၤ အဝဲသ့ၣ်မၤအီၣ်စံာ်နီၤ အဝဲသ့ၣ်ထူစံာ်ထူပျီဒီးသူၣ်အီၣ်ဖျးအီၣ်တၢ်ဒ်န့ၣ်မ့ၢ်နီၤ အဝဲသ့ၣ်ဒိးသန့ၤထီၣ်အသးလၢအကစၢ် တၢ်သူၣ်တၢ်ဖျးဒၣ်ဝဲအဖီခိၣ်မ့ၢ်နီၤ ဒီးအဝဲအံၤန့ၣ်နီၤ အဝဲသ့ၣ်ဟ့ၣ်ဝဲဒၣ် tax ဘၣ်ဆၣ်ဒီးတဟ့ၣ်ဝဲဒၣ် social security tax ဘၣ်. ဒီးအဝဲအံၤန့ၣ်နီၤ နကထံၣ်ဝဲဒၣ်ပှၤ Amish န့ၣ် အါတက့ၢ်ကအံၤနီၤ အဝဲသ့ၣ် နကထံၣ်စ့ၢ်ကီးလၢအဝဲသ့ၣ်ဖျီၣ်ဝဲဒၣ်ခိၣ်ဖျီၣ်အသူမ့ၢ်နီၤ ခိၣ်ဖျီၣ်အသူဒီး အနီၢ်ဆူၣ်မ့ၢ်ဝဲဒၣ်တခါအံၤအခါဆူၣ်နီၤ အခါဆူၣ်န့ၣ်ဖးထီနီၤ ဒီးအနီၢ်ဆူၣ်အီၤဒ်န့ၣ်တအိၣ်ဘၣ်နီၤ အဝဲအံၤန့ၣ်နီၤ တဲဝဲဒၣ်တၢ်လၢ Amish အဝဲန့ၣ်အတၢ်ဂီၤဖိန့ၣ် အမဲာ်သးတအိၣ်ဘၣ်နီၤ အမဲာ်သးဘျ့ကအံၤလီၤ. ဒီး အဝဲသ့ၣ်န့ၣ်ကူကၤတၢ်န့ၣ် မ့မ့ၢ်လၢ Minnesota ဖဲအံၤန့ၣ် ယထံၣ်တနီၤနီၤကူကၤဝဲဒၣ်လၢဆ့ကၤလၢအဖီအိၣ်ယိယိလၢအဖျါဃးတစဲးန့ၣ် ဒီးစိကန့ၣ်အိၣ် ဒီးတနီၤနီၤန့ၣ် ကၤဝဲဒၣ်ဆ့ကၤအသူဒီးဘ့ၣ်ကအံၤမ့ၢ်နီၤ ဒီးဖၢဝဲဒၣ်ခိၣ်ဖျီၣ်သူဒီးပာ်ဝဲဒၣ်ဝါကအံၤတက့ၢ်မ့ၢ်နီၤ အံၤန့ၣ်ပှၤ Amish ပိာ်မုၣ်တဖၣ်နီၤ အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်ပှၤ Amish အဂ့ၢ်အကျိၤတနီၤနီၤ ဘၣ်ဃးလၢပှၤတဒူၣ်တဒူၣ်အဂ့ၢ်အကျိၤန့ၣ် နမ့ၢ်တဲန့ၣ်တလၢာ်ဘၣ် ဘၣ်ဆၣ်ဒီးအဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်အရ့ဒိၣ်တနီၤ ဘၣ်ဃးဝဲဒၣ်လၢ Amish အဂ့ၢ်အကျိၤ အဃိသတးန့ၣ် ယဆၢမုၢ်လၢ်လၢတၢ်ဝဲအံၤကဲဘျုးလၢသုဂီၢ်မ့ၢ်နီၤ ဒီးတၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ကိးမုၢ်နံၤဒဲးနီၤ ယနၢ်ပၢၢ်လၢယ live န့ၣ် စဲၤခံတစဲးခီဖျိလၢယတၢ်မၤအါနီၤ ဘၣ်ဆၣ်ဒီးနီၤ သုနၢ်ပၢၢ်ယၤအဃိသတးန့ၣ် သုခိးဒိကနၣ်တၢ်ကစီၣ်မ့ၢ်စဲၤခံဒၣ်လဲာ် တၢ်ဘျုးဒိၣ်မးလၢယစံးဘျုးဘၣ်သုဒိၣ်နီၢ်မးနီၤ ဒီးသုမ့ၢ်ကဲဝဲဒၣ်ပှၤကွၢ် channel အဆိကတၢၢ်န့ၣ်နီၤ အဝဲန့ၣ် တဘၣ်သးပ့ၤနီၣ် subscribe တဂ့ၤနီၤ နမ့ၢ် subscribe န့ၣ် လၢခံလၢခံန့ၣ် ယမ့ၢ် live န့ၣ် အဟဲဖျါထီၣ်လၢန channel ပူၤလီၤမ့ၢ်နီၤ ဒီး subscribe ဒီးဟ့ၣ်ယၤ thumbs up ဒီးဘၣ်ဃးဝဲဒၣ်လၢ Amish အဂ့ၢ်န့ၣ် သုတၢ်ထံၣ်အိၣ်ဒ်လဲၣ်နီၤ သုဘၣ်သးအိၣ်မူဒ်သိးပှၤတဖၣ်အံၤဧါနီၤ မ့တမ့ၢ်သုတၢ်ထံၣ်အိၣ်ဒ်လဲၣ်န့ၣ် ကွဲးလၢ comment လီၤန့ၣ်တက့ၢ်နီၤ တၢ်ဘျုးဒိၣ်မး နၤလၢအဂ့ၤကိးဂၤဒဲး ဒီး happy weekends, bye bye.